ဒုးကျီလီၤထိဒ့ၣ်ညၣ်နၤဧၢ, တနံၤညါအံၤ ပခွါဒိၣ် အိၣ်ဖျဲၣ်မုၢ်နံၤပှဲၤထီၣ် 15 ဝီတဝီ, ဒီးကျီလီၤထိဒ့ၣ်ညၣ်ဖိလၢ ကျီလီၤထိဒ့ၣ်ညၣ်, ခီဒုးဆီဒံၣ်ချီထီၣ်တနီၤ, တၢ်ခါဘၣ်အဲၣ်နလူတထံယၤ, လိၣ်ဘၣ်, ဆီဒံၣ်မ့ၢ်ဝံၤလီၤဒုးဒီး သွဲၣ်လီၤပသၢသၣ်ဘ့ၣ်ဒီးအဲၣ်ဆီဒံၣ်, လၢ ZDF ပှၤကကစၢ်တၢ်တဂၤ, အဝဲပှဲၤထီၣ် 15 နံၣ်ဒီး အဝဲဘၣ်သွဲၣ်ပသၢသၣ်ဒီးစဲးက့ၤခိၣ်ဖျီၣ်ဘၣ်, 15 နံၣ်လံဧါ, နုာ်လီၤ 15 နံၣ်, တပှဲၤ 15 ဒံးဘၣ်ယၤ, 14 နံၣ်တဝါဒီး ဒီးတနံၣ်တပှဲၤမုၢ်နတၢ်န့ၣ် နမၤဃီလံမ့ၢ်ယၤ ပှဲၤထီၣ် 14 နံၣ်, ပှဲၤထီၣ် 14 နံၣ်ဃီ, ပှဲၤထီၣ် 15 နံၣ်မ့ၢ်ဧါ, အဝဲတီၣ်ထီၣ်လၢ Facebook လၢ 15 နံၣ်ဃီလံ, ဒီး 15 နံၣ်ဧါ, ပှဲၤထီၣ် ပှဲၤထီၣ် 14 နံၣ် เต็มแล้ว คือแบบ 14 อะ ผ่านมาแล้ว ครบ 1 ปีแล้ว คือเพิ่งเข้า 15 เนี่ย ก็ถูกแล้วไง ก็ 15 ถูกแล้ว ใช่ တၢ်စံးဘျုးမး တမ့ၢ်တၢ်မၤပှဲၤတဒ့တၢ်စံးဘျုးမး တမ့ၢ် ပှၤတမၤန့ၢ်နၤပှဲၤတဒ့ဘၣ် ပှၤစံးဘျုးဒၣ်လီၤ. ဒ်ခါအဲၣ်ဘၣ်ကီသ့ၣ်န့ၣ်ကွၢ်, ပိာ်ဃံပိာ်ဃ့ဒီး သွဲၣ်ပသၢသၣ်ဒ်နကွၢ်ဒီး ဘၣ်ယိၣ်ပသၢသၣ်န့ၣ် ဘၣ်ယိၣ် ကဘၣ်မဲာ် ပှၤဘၣ်မၤတခိၣ်ဖျီၣ်ပုၢ်ဒါ ကဲဒ် ပှၤသွဲၣ်ပသၢသၣ်ဟဲအါထီၣ်ဒီးလံနၤဧၢ, သွဲၣ်ပသၢသၣ်ဒီးအါထီၣ်, သွဲၣ်ပသၢသၣ်ဂၤန့ၣ်ဒီးအစတၢ်, နသွဲၣ်ဒိၣ်ဒိၣ်တဂ့ၤ တလိၣ်ဆူဘၣ်, ကလၢတဝဲ သွဲၣ်ဘူးဘူးဝဲ, ဝဲဒုးဘိကဝံၤလံနၤဧၢ, တၢ်ရဲၣ်တၢ်ကျဲၤ, ဝဲဒုးသွဲၣ်လီၤတၢ်ဒိး လၢန့ၣ်ကသူတကပၤ, ကသူထိၣ်ဒ့ၣ်ညၣ်တကပၤ, ဘီက့ၢ်သ့ၣ်မ့ၢ်အိးထီၣ်ဒံးကွၢ်ဒံး, အိးထီၣ်ကွၢ်ဒံးအိၣ်ဝဲဘီက့ၢ်သ့ၣ်, ထိၣ်ဒ့ၣ်ညၣ်, ထိၣ်ဒ့ၣ်ညၣ်တကပၤမ့ၢ်ဝံၤဘျီဒုဒီး, တၢ်ဒိးဆီဒံၣ်တကပၤ. ဆီဒံၣ်ဂၤန့ၣ်တကပၤ, တၢ်ဒိး, အမၤမိၢ်အတိၢ်ယၤ မၤဝဲညၣ်အုၣ်ထံယၤလၢနီၤ, ညၣ်အုၣ်ထံ, နၤဧၢ ညၣ်အုၣ်ထံအိၣ်ဖဲလဲၣ် အဝဲမၤ, အခံဒီး ညၣ်အုၣ်ထံ, ညၣ်အုၣ်ထံပှဲၤအံၤလၢဧါ, ညၣ်အုၣ်ထံ, ညၣ်အုၣ်ထံ, အဝဲဒုးခွဲးခွးထီၣ်, ခွဲးခွးထီၣ်ထိၣ်ဒ့ၣ်ညၣ်လံနၤဧၢ, ထိၣ်ဒ့ၣ်ညၣ် ထိၣ်ဒ့ၣ်ညၣ်, ဒီးဝဲဒုးထိၣ်ဒ့ၣ်ညၣ် ပှၤခွဲးခွးထီၣ်ဖိလၢ ဝံၤထီၣ်ညါဒီး ခွဲးခွးထိၣ်ဒ့ၣ်ညၣ်, နၤလီၤ, ထိၣ်ဒ့ၣ်ညၣ်နၢမူထီၣ်လံနၤဧၢ, အသ့ၣ်ညါဒုး, ခဲမဟါဒုးအီၣ်လီၤ နၢမူထီၣ်လံ. တၢ်ပ့ၤဒီးတဝီဒီး, မၤဒီးထိၣ်ဒ့ၣ်ဒံၣ် ဟဲဆီဒံၣ်တကပၤ, ဆီဒံၣ်တကပၤဒီး, ထိၣ်ဒ့ၣ်တကပၤ, ဆီဒံၣ်တကပၤ, အီၣ်ဆိ, အီၣ်ဆိတနီၤလံ. တၢ်ဘူၣ်တၢ်ဘါလၢစးထီၣ်လီၤ. ညီအိၣ်ဒၣ်မုာ်လၢတၢ်ချၢဘၣ်. စံးပတြၢၤယွၤလၢဟ့ၣ်တၢ်ဆိၣ်ဂ့ၤ ကျိတဖၣ်အိၣ်ဒီးပှၤ မုၢ်နံၤလၢ မုၢ်နံၤလၢပှၤလဲၤခီဖျိဆူညါ မ်ပလဲၤခီဖျိလၢကစၢ်ယွၤဂံၢ်ဘါ. ပတၢ် ပဟံၣ်ဖိဃီဖိနီၤ ပတၢ်ဘူၣ်တၢ်ဘါနီၤ လၢတကတီၢ်န့ၣ်အဒိၣ်န့ၣ်မ့ၢ်ဒၣ်ပစံးဘျုးကစၢ်ယွၤလီၤနီၤ. ပစံးဘျုးကစၢ်ယွၤလၢတၢ်အါမံၤနီၤ ကစၢ်ယွၤဆိၣ်ဂ့ၤပှၤ ကစၢ်ယွၤဟ့ၣ်ယွၤတၢ်ဂံၢ်တၢ်ဘါနီၤ ကစၢ်လုၢ်အီၣ်လုၢ်အီပှၤ ကစၢ်ဆှၢခီဖျိပတၢ်အိၣ်မူတဖၣ်နီၤ ပမ့ၢ်ဂံၢ်ထီၣ်ဘျီဒၣ်ကစၢ်ယွၤအဘျုးအဖှိၣ်လၢလဲၣ်အဃိသတးနီၤ ပတစံးဘျုးယွၤဘၣ်န့ၣ် ပအိၣ်တကဲဘၣ်နီၤ အဃိစံးဘျုးကစၢ်ယွၤဒိၣ်မးနီၤ. မ့မ့ၢ်တၢ်စံးဘျုးကစၢ်ယွၤ ခံမံၤတမံၤအံၤဒုးနီၤ ဖိခွါပၢ်ဒီးဖိခွါဒိၣ်နီၤ ဖျၢၣ်ဒ့ဝဲန့ၣ် အိၣ်ဖျဲၣ်ဆၢက့ၤလၢ တလါအံၤ မ့ၢ်ဒၣ်ကစၢ်ယွၤဆှၢခီဖျိအသုနီၤ ပစံးဘျုးကစၢ်ယွၤဒိၣ်မး ဒီးလၢမဟါတလါပဖိတဒါဘၢနီၤ ပတၢ်အိၣ်ဖျဲၣ်ဆၢက့ၤ မ့ၢ်ဒၣ်ထဲကစၢ်အဘျုးအဖှိၣ် အသုလဲၤခီဖျိဝဲတနံၣ်တလါတသီ လဲၤခီဖျိတဖၣ်အိၣ်ဒီးလုၢ်ဘါနီၤ တပူၤဃီတၢ်ဂ့ၢ်ဘၣ် ပစံးဘျုးကစၢ်ယွၤဒိၣ်မးနီၤ. မ့ၢ်ဒီးပဟံၣ်ဖိဃီဖိစံးဘျုးကစၢ်ယွၤနီၤ ဒိၣ်မး လၢတၢ်ထုကဖၣ်အဂ့ၢ် ခီဒုန့ၣ်နီၤ ပကသ့ၣ်နီၣ်စ့ၢ်ကီးလီၤဆီဒၣ်တၢ်ပဖိခွါပၢ် ဒီးဖိခွါဒိၣ်လၢချၢန့ၣ် မ့ၢ်ဖျဲၣ်ဆၢက့ၤနီၤ ဒီးဖိတဒါဘၢနီၤ တၢ်ထုကဖၣ်လၢအသုတဲအဂီၢ်လီၤလီၤဆီဆီ ဒီးပချၢန့ၣ် မ့ၢ်အိၣ်ဖျဲၣ်ဆၢက့ၤလၢခါဆူညါ ကစၢ်ယွၤကဆှၢခီဖျိသုအဒိၣ်အါလၢကမ့ၢ် ကစၢ်အဖိခွါ ကစၢ်က့ပှၤလုၢ်ဒိၣ်ပှ့ၤဒိၣ်လၢသ့ၣ်ညါယွၤအဲၣ်ယွၤပျံၤယွၤ အိၣ်မူလၢမၤဘၣ်ယွၤအသး ပလိၣ်ဘၣ်တၢ်ထုကဖၣ်လၢအသုသၢဂၤ ဒီးပဝဲဒၣ်ဟံၣ်ဖိဃီဖိအဂီၢ် ဒီးပမိၢ်ပၢ်ပုၢ်ဝဲၢ်ခံခီယၢ်ဖးလၢာ် ဒီးပဖိဒိၣ်ကၢ်လံၤ ပဒုးဆူၣ်မူခံခီယၢ်ဖးဘၣ်ထွဲသုဖိ ပလိၣ်ဘၣ်တၢ်ထုကဖၣ်လၢနီၤ ပလိၣ်ဘၣ်တၢ်ထုကဖၣ်အဒိၣ်အါဝဲကဲဟံၣ်ဖိဃီဖိအနီၢ်ကစၢ်ဒၣ်ဝဲ ဒီးဖိခွါဒိၣ် ပမ့ၢ်ပှၤလၢအဲၣ်ယွၤပျံၤယွၤသ့ၣ်ညါယွၤလၢတၢ်အိၣ်မူပူၤနီၤ ပတၢ်စံးဘျုးကစၢ်ယွၤတမ့ၢ်လၢပမၤပာ်မုာ်ပမၤဒ်န့ၣ်မ့ၢ်ဘၣ် ပစံးဘျုးကစၢ်ယွၤလၢအသုတၢ်အိၣ်မူကစၢ်ယွၤဆှၢခီဖျိသု ဒီးပလိၣ်ဘၣ်တၢ်ထုကဖၣ်လၢအသု ပသ့ၣ်ညါကစၢ်ယွၤအါထီၣ်နီၤ လီၤဆီဒၣ်တၢ် ပနီၢ်ကစၢ်ယွၤ ယကမ့ၢ်မိၢ်လုၢ်ဒိၣ်ပှ့ၤဒိၣ်လၢကဒုးကယၤ ယကကဲထီၣ် ယကကဲထီၣ်တၢ်ဂံၢ်တၢ်ဘါတၢ်ဒိၣ်ဒိၣ်ဘၣ်လၢယဟံၣ်ဖိဃီဖိအဂီၢ်နီၤ လိၣ်ဘၣ်တၢ်ထုကဖၣ် ဒီးပဝဲဒၣ်ပတၢ်အိၣ်သးလံလၢနီၤ တၢ်အိၣ်ဖှိၣ်သရၣ်သမါ ဒီးပဝဲဒၣ်တၢ်အိၣ်ဖှိၣ်ဒိၣ်ကိးဂၤဒဲး ပအိၣ်ဆိးဝဲလၢ တၢ်အိၣ်ဖှိၣ်ပူၤ မုာ်မုာ်ခုၣ်ခုၣ်မ့ၢ်ဒၣ်လၢကစၢ်အဘျုးအဖှိၣ် ပစံးဘျုးကစၢ်ယွၤ ဒီးလိၣ်ဘၣ်တၢ်ထုကဖၣ်လၢကစၢ်ယွၤကဆိၣ်ဂ့ၤဘၣ် တၢ်အိၣ်ဖှိၣ်ဖိ တၢ်အိၣ်ဖှိၣ်ဖိဂ့ၤ လၢဟံၣ်ဖိဃီဖိလၢတၢ်အိၣ်ဖှိၣ်ပတၢ်သးခုကစီၣ်လီၢ်ပူၤ ယွၤတၢ်မၤခိၣ်နၢ်ဒဲးနီၤ သ့ၣ်နီၣ် ဆၢဂ့ၤဘၣ်သုလၢတၢ်ထုကဖၣ် တၢ်ထုကဖၣ်အဂ့ၢ်အကျိၤ ဒီးပပှၤကလုာ်ပှၤကညီအဂီၢ်နီၤ ပဘၣ်ယဲဒၣ်တလၢာ်ဘၣ်နီၤ ဒ်သးစီဆှံကဖးဘၣ် ပှၤလၢဟံးထုကဖၣ်တဂၤအသးနီၤ တၢ်ဘျုးဒိၣ်မးန့ၣ်လီ နဖးသ့လီၤတဲဝဲ, ဟံၣ်ဖိမ့ၢ်ဖျိလၢအဂၤန့ၣ် နဖးသ့လီၤ ဘၣ်ဆၣ်ဒီး တဒီကၠိ, တဒီကၠိ တၢ်န့ၣ် တၢ်ခၢၣ်သးတဘိန့ၣ်နီၤ ဖိသ့လံၤဧၢ, တၢ်ခၢၣ်သးတဘိန့ၣ် မ့ၢ်ဖျိန့ၣ် နဖးဘၣ်တညီဘၣ် တဲဝဲ, အဃိန့ၣ် တဒီကၠိမ့ၢ်လီၤကၠီၤန့ၣ် အီတဲဝဲ, အဃိန့ၣ် ဟ့ၣ်ပှၤတၢ်ကူၣ်သ့ ဟ့ၣ်ပှၤတၢ်သ့ၣ်ညါ ပမိၢ်ပပၢ်တၢ်ကတိၤန့ၣ် လၢပမ့ၢ်ဟံၣ်ခိၣ်ဃီခိၣ်, မ့မ့ၢ်ဖိမုၣ်ဖိခွါသူၣ်ဘီၣ်သးစၢ် မုၢ်တနံၤသုကကဲလီၤဘၣ်ဟံၣ်ခိၣ်ဃီခိၣ်, လၢပဝဲပကဲတ့ၢ်လံ မိၢ်ပၢ်သ့ၣ်တဖၣ် ပမ့ၢ်ဟံၣ်ခိၣ်ဃီခိၣ် ပဘၣ်ပာ်သူၣ်ပာ်သး ပမၤ ပအိၣ်မူမ့ၢ်တဘၣ်ဘၣ်ဒီး မ့ၢ်တၢ်ကီလီၤ လၢဟံၣ်ဖျၢၣ်ပူၤန့ၣ်, မတၤလဲၣ်လၢဟံၣ်တဖျၢၣ်ပူၤန့ၣ် ပမ့ၢ်မိၢ်ပၢ်ဒီးဖိလံၤကလဲၤဘှီက့ၤဝဲကဒီးန့ၣ်, အဃိန့ၣ် ပကဘၣ်သ့ၣ်ညါ ပတၢ်အိၣ်မူဟ့ၣ်ပှၤတၢ်သိၣ်လိ တၢ်လီၤကၠီၤတခါအံၤ ဒ်ယထံၣ်ယနီၣ်ဒၣ်အဃိသတးန့ၣ် ဖိသ့လံၤသ့ၣ်ဧၢ, ပှၤသးပှၢ်တဲဝဲဒၣ် ဟံၣ်ခိၣ်လီၤကၠီၤန့ၣ် နဖးအီၤညီလီၤ. အဃိသတးန့ၣ် တဒီကၠိမ့ၢ်လီၤကၠီၤန့ၣ် နဖးအီၤဃီလီၤ. အဝဲန့ၣ်အိၣ်ဒီးအခီပညီလီၤတံၢ်လီၤဆဲးလီၤ တၢ်ဟူသ့ၣ်တဖၣ် ပထူးပထံး ဒီးပတၢ်အိၣ်မူပလုၢ်ပပှ့ၤ ဒီးကစၢ်ယွၤသ့ၣ်တဖၣ်လၢ ပဒိးန့ၢ်ဘၣ်အဘျုးအဖှိၣ်လၢပတၢ်အိၣ်မူပူၤန့ၣ်တက့ၢ်. ယွၤဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး, အၤမ့ၣ်. စံးဘျုးအထီဘိ, စံးဘျုးအလီၢ်အိၣ်, ပသးကတီၢ်ဖဲယဆိကမိၣ် အိၣ်ထဲယွၤအဘျုးအဖှိၣ်, ဆၢကတီၢ်ဒ်လဲၣ်, တၢ်အိၣ်သးဒ်လဲၣ်, ပကတဲဒ်လဲၣ်, ကမၤဒ်လဲၣ်, ယွၤအစုအိၣ်လၢနလိၤ, ယွၤဆှၢခီဖျိ ဒ်မုၢ်ဆါမုၢ်လၢ်, ဒ်ထံၣ်ထီၣ်ထံလီၤ, လၢဆၢကတီၢ်လၢတၢ်ဆိၣ်ဂ့ၤ လၢယဂီၢ်န့ၣ်အိၣ်ဖျါထီၣ်, ယတၢ်လီၤဘၣ်, ယတၢ်တလီၤဘၣ်, ယွၤယကစၢ်မ့ၢ်ယဂံၢ်ယဘါ, ကစၢ်ယွၤလၢနလီၢ်အိၣ်, ယမ့ၢ်အဖိ စံးဘျုးဝံၤ စံးဘျုးက့ၤ, သးဝံၣ်ဝံၤ သးဝံၣ်က့ၤ, ယွၤမၤတၢ်အဒိ ယသးခုလၢအခိၣ်, ယစံးပတြၢၤမံၤစီဆှံ, အိၣ်ဖဲလဲၣ်ယစံးဘျုး, လဲၤဖဲလဲၣ်ယစံးဘျုး, ခဲအံၤယစံးဘျုး အါန့ၢ်အလီၢ်ကစံးဘျုး. ပစံးဘျုးဘၣ်စ့ၢ်ကီးပှၤလၢ ဟံးန့ၢ်သကိးတၢ်ရဲၣ်လီၤနီၤ, လီၤဆီဒၣ်တၢ်ပုၢ်သရၣ်ခဲလၢာ်စ့လၢပလီၢ်ဆ့ၣ်နီၤမ့ၢ်ဂ့ၤနီၤ, ပပုၢ်သရၣ်အဲၣ်ဖိခိၣ်လၢ ဟ့ၣ်ဘၣ်ထုကဖၣ်လၢအပှၤမ့ၢ်ဂ့ၤ, ပကၢ်ဒိၣ်လၢဟ့ၣ်ဘၣ်ထုကဖၣ်အီၤဘၣ်မ့ၢ်ဂ့ၤ, ဒီးပဝဲဒၣ်ကိးဒူၣ်န့ၢ်ဂၤဒဲးလၢနသုအဲၣ်ဘၣ်ပှၤဒီးနသုဟဲဒီး သူၣ်ဖှံသးညီ စံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤပကစၢ်ယွၤန့ၣ် ပဝဲကိးဒူၣ်န့ၢ်ကစၢ်တၢ်ဆိၣ်ဂ့ၤမၤကလီ တူၢ်လိာ်ကိးဒူၣ်န့ၢ်ဂၤဒဲးန့ၣ်တက့ၢ်နီၤ. ပဟံးန့ၢ်နီၢ်သးတၢ်အံၤအီၣ်ဒုးလၢပှဲၤဒိၣ်မးလံနီၤ, နီၢ်ခိတၢ်အီၣ်စ့ၢ်ကီးအိၣ်ကတဲာ်ကတီၤသး မ်ပဒုးက့ၤနီတဂၤတဂ့ၤနီၤ, ပဟံးန့ၢ်သကိးနီၢ်ခိတၢ်အီၣ်ကိးဒူၣ်န့ၢ်ဂၤဒဲးန့ၣ်တက့ၢ်. က့ၤ မ်ယွၤခိးတြီကုတၢ်အၢလၢနၤခဲလၢာ်, ဒီးအံးလီၤကွၢ်လီၤက့ၤနသး, ဒီးနဟးထီၣ်လဲၤက့ၤခ့မၤဟဲက့ၤန့ၣ်, မ်ယွၤကအံးက့ၤကွၢ်က့ၤဝဲလီၤထူလီၤယိာ်တက့ၢ်. ဒီးခဲကနံၣ်အံၤ ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ဒီးပပၢ်ကစၢ်ယွၤအတၢ်အဲၣ်ဒိၣ်, ယွၤအသးစီဆှံအတၢ်ရ့လိာ်မုာ်လိာ်, ယွၤတဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအဘျုးအဖှိၣ်ဒိၣ်လၢထုးထီၣ်ယိာ်ဝဲအါန့ၣ် မ်အကလီၤဘၣ်လၢဟံၣ်ဖိဃီဖိဒူၣ်ဖိထၢဖိတဒူၣ်ညါအံၤ မိၢ်ပၢ်ဖိလံၤကိးဂၤဒဲး, ဃုာ်ဒီးဒီဘူးဒီတံၢ်အိၣ်ဘူးအိၣ်ယံၤကိးဂၤဒဲးအလိၤ, လီၤလီၤဆီဆီ ဒီပုၢ်ဝဲၢ်ဖိလံၤလၢချုးန့ၢ်ကဒါက့ၤနံၤအိၣ်ဖျဲၣ်ဆၢက့ၤ ပၢ်ဒီးဖိခံဂၤလၢတနံၤညါအလိၤ, ဃုာ်ဒီးပဝဲယွၤပှၤဂီၢ်ကမုၢ်ကမျၢၢ်လၢဟဲဒီးဘူၣ်သကိးဘါသကိး နၢ်ဟူဘၣ်ထူကလုၢ်ယွၤကထါသ့ၣ်တဖၣ်ကိးဒံးနီၢ်ဒဲးညါအလိၤ, စးထီၣ်လၢခဲကနံၣ်အံၤဒီးဆူညါတုၤတၢ်အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤမ့ၣ်. Happy birthday to you. Happy birthday to you. လၢပ့ၤဘၣ်. Happy birthday, happy birthday, happy birthday to you. May God bless you always. May God bless you always. May God bless you forever. May God bless you always. အူသၢဖိခွါ ဖိဒၣ်အူ, အူကၠိဖးယံာ်ကံၣ်ဒီး, ကလံၤဆူၣ်ကဲလီၤ ကဲ ကၠီထီၣ် ကၠီထီၣ်, ကဲ ပ့ၤဒ့တက့ၤ ပ့ၤဒ့တက့ၤ ပာ်ဆိ ထုးထီၣ် တၢ်ဘူၣ်တၢ်ဘါဝံၤလီၢ်ခံ အဝဲထိၣ်ဒ့ၣ်ညၣ်, ပှၤမုၢ်မုၢ်ခံကံၣ်လီၤ. မံၤဧါ, အိၣ်ဝဲအီၣ်မံၤန့ၣ်, မ့ၢ်တ့ဒၣ် မ့ၢ်တ့, သံပီၤန့ၣ် ထိၣ်ဒ့ၣ်ညၣ်အီၣ်ဝဲတသ့ဘၣ် အီၣ်ဆီဒံၣ်သ့, နတဲဘၣ်ဒံးဧါ, မဲတအိၣ်ဘၣ်နၤ နတဲဘၣ်ဒံးဧါ, လၢယ အီၣ်ဝံၤထဲတၢ်ဃံလၢ ဆီဒံၣ်ထံဆီခီၣ်မနၤ, မဲတအိၣ်ဘၣ်နၤ အီၣ်ထဲတၢ်ဃံလီၤနီၤ, ပှဲၤသံၣ် ဆီဒံၣ်ယလဲၤပှ့ၤဆီခီ, ဆီဒံၣ်ထံတၢ်လီၢ်ကီဝံၣ်သိး, အ့ၣ်ဒံး, ဂံၢ်ထီၣ်မးတ ပျၢ် နမဲဒံး, အိၣ်နီတဘ့ၣ်ဘၣ်နတၢ်န့ၣ် အီၣ်ထဲဆီဒံၣ်ထံ, ဆီခီ တဘၣ်ဂီၤလီၤပှၤစုနၢမ့ၢ်ပှၤတူၢ်တဘူၣ်နီတဂၤ, အကိးဂၤန့ၣ် အ့ၣ်ဒၣ်ဆီန့ၣ်, အနီၢ်ဆံးကၢဟံးဒီး ဟဲနုာ်ဝဲတဘူၣ်, နကွၢ်မုၢ်ဂၤဒါဆၢ, လၢလံဧါ လၢလံဧါ, ညၣ်အုၣ်ထံတအိၣ်နီတခွးဒံးဘၣ်ဖဲပၢ်အံၤ, တီတီမုၢ်ဂၤဒါမဲာ်ညါ ညၣ်အုၣ်ထံတအိၣ်နီတခွးမး ကစၢ်သူအီၣ်ပသ့မ့ၤဧါ သုဘၣ်, ပှၤလ့ၣ်လိၤတရီၢ်လၢတၢ်ယဒ့မုၣ်တဂၤဆ့ၣ်နီၤပှဲၤလံဒီး, ဘၣ်လံသၢလဲၤပာ်လၢခီၣ်ဖံးကျါတဂ့ၤသၢမ့ၤအီၣ်ဘူၣ်ဧါ ဘၣ်လံ ဘၣ်လံ, လၢညၣ်အုၣ်ထံတအိၣ်ဘၣ်တခါ, ဒီးနဖးကွၢ်, ယၤ ယၤ, လဲၤဆ့ၣ်နီၤလၢဖိသၣ်, ဟဲလီၤဖံမါလံ ဟဲလီၤ. ကဲ, ကဲ, တၢ်လၢယမွေးန့ၣ် နသးသမူဒိၣ်က့ၤ အပှၤလၢ်ယၤဝဲ, အိၣ်ဒီးဟံးနၤမးန့ၣ် လၢတၢ်ယၤဖိယၤဘီအပၢၢ်က့ၤ က့ၤဒီးမ့ၢ်ကဲ က့ၤဒီးက့ၤဆ့ၣ်နီၤယတၢ်လီၤ. အိၣ်ဘၣ်တၢ်ဝဲမ့ၢ်သီသီဘၣ် ဘုရားသခင် တၢ်ဝံၤယၤ စံးတၢ်အဖိအလိၣ်နၤ အသးအဟးယၤကိးဒီး က့ၤက့ၤတၢ်လၢစံးတၢ်အံၤ အိၣ်ဘၣ်တၢ်ဝဲမ့ၢ်သီသီဘၣ် ဘုရားသခင် အ့ၣ်ၡ့ၣ်နီၣ် အ့ၣ်သ့နီၣ် စ့ၢ်ကီးအသိမးပြုတော်မူတဲ့ အ့ၣ်ၡ့ၣ်နီၣ်အပေါ်၌ ကိုယ်တော် ကြွယ်ဝသော ကောင်းချီးမင်္ဂလာကို သွန်လောင်းချပေးတော်မူပါ။ စားသုံးသောသား ကျွန်တော် ကျမတို့ အယောက်စီတိုင်း၌လည်း သာယာခွန်အားကို ဖြစ်စေပါမည်အကြောင်း တပါးတည်းသော သားတော် သခင်ခရစ်တော်၏ နာမတော်ကို အမှီပြုလျက် စားသောက်ကြပါ၏။ မြတ်စွာဘုရားသခင်။ အီလီၤ အီလီၤဝဲဒၣ်, အီလံ, ဘၣ်သူဖးလၢပယီၤ, ယဲဒ့မုၣ်လၢဒုဒ်ဟံၣ်ခံဂၤန့ၣ်, ဒီးတၢ်ဆၢထံဖိမနၤဖိတၢ်ဒိးမုၢ် ပံကၠိဝဲ နကွၢ်ပံကၠိဝဲဝံၤဖံနုာ်လီၤဝဲ အီၣ်မဲတအိၣ်ဝဲနၤ ဖျိးကရၢကရၢန့ၣ်, တၢ်ကူၣ်အိၣ်ဝဲနၤဝဲညီ, နကွၢ်ပှၤအီၣ်တဘျုးဘျီ အ့ၣ်တန့ၢ်လၢၤဘၣ် ဆူအမၤတၢ်ဆၢဆူ, လၢနကဘၣ်ကၠီၤဆၢဆူလၢ, လူၤမသ့န့ၣ်ညါမကိာ်, မ့ၢ်တသံဘၣ်န့ၣ် အိၣ်ဒံး တၢ်ကူၣ်အိၣ်ဒံး, မ့ၢ်တလဲၤကူထံအိၣ်ဒံးနီၤ စိတ်ကူးယဉ်ရှိသေးတယ် တၢ်သံပီၤပံကၠိန့ၣ်ကွၢ်ဂ့ၤနၤ ကြက်မှာ အမျိုးရှိတယ်ပေါ့။ ကြက်မှာ အမျိုး လါ လၢတၢ်ချၢတဒူၣ်န့ၣ် ဒုးကစၢ် အီၣ်ကကါနီၤ, ဂ့ၤဂ့ၤ ခိၣ်သၣ်ဃံတလံၤဘၣ်. တၢ်တကိးဘၣ်န့ၣ်. အများပဲကွာတယ်. ကဲ မုၢ်ဂၤဟဲလဲၤထီၣ်လံ, မုၢ်ဂၤထဲ, မုၢ်ဂၤဟဲလဲၤထီၣ်သၢ. နပ့ၢ်သိအ့န့ၣ်ကိးဝဲလံ နကွၢ်ယၤသံလၢလၢ, အညၣ်အိၣ်န့ၣ်, အညၣ်အိၣ်န့ၣ်. ကဲ ဝဲဒုး နီၢ်ပ့ၢ်စိအ့န့ၣ်ကၠိ, တၢ်သ့ဃၢၤလီခီ, တၢ်သ့ဃၢၤလီခီ, တၢ်ဒိးဒုးအိၣ်ပိၢ်ဒံး, စံးဘျုးစံးဖှိၣ်ဘၣ်ပဝဲဒီပုၢ်ဝဲၢ်ကိးဂၤဒဲး လၢကွၢ် တၢ်သ့ၣ်တဖၣ်မ့ၢ်ဂ့ၤ လၢဟဲဘါသကိးယွၤဒီးပှၤမ့ၢ်ဂ့ၤ သရၣ်သ့ၣ်တဖၣ်, သရၣ်သမါ မိၢ်ပၢ်ပုၢ်ဝဲၢ်ခဲလၢာ်ခဲဆ့, တၢ်ဘျုး မ်ကစၢ်ယွၤဆိၣ်ဂ့ၤဘၣ်သုကိးဂၤဒဲးန့ၣ်တက့ၢ်. မ်တၢ်ဘျုး.